Hello, ဂီၤလၢအဂ့ၤကိးဂၤဒဲးနီၤ, ယဒၣ်ထီ Facebook လၢပှၤသီလံ, ခီဖျိ ဘၣ်ဆၣ်ဟ့ၣ်ကဲဒီးတဲသု ပဝဲပှၤကညီတကလုာ်အံၤန့ၣ် မိၢ်ပၢ်ဖံဖုအစူၤထီၣ်တုၤလၢခဲခဲအံၤလီၤ. တၢ်လၢပမုၢ်လၢ်ကွၢ်စိ ဒီးတၢ်လၢပဘၣ်သးန့ၣ် မ့ၢ်ဒၣ်တၢ်တမံၤဖိလီၤ. ဘၣ်ဆၣ်သနာ်က့ ပမၤအီၤတန့ၢ်ဘၣ်. ပပာ်ထီၣ်ထီပသး, ပပာ်ကဖုလၢပသး, ခီဖျိလၢပအိၣ်လၢပှၤထံပှၤကီၢ်, တၢ်သဘျ့တၢ်ခွဲးတၢ်ယာ်အဖီခိၣ် တုၤလၢပတသ့ၣ်နီၣ်က့ၤပပှၤကလုာ်, တုၤလၢပတမၤသကိးတၢ်ဘၣ်. ပခိၣ်ပနၢ်မ့ၢ်ဂ့ၤ, ပသုးမုၢ်သံၣ်ဘိမ့ၢ်ဂ့ၤ, ပတမၤသကိးတၢ်ဘၣ်. ပသ့ၣ်ညါလၢ ပတၢ်မၤနၢၤအခီၣ်ထံးခီၣ်ဘိန့ၣ် မ့ၢ်တၢ်မၤသကိးတၢ်လီၤ. ဘၣ်ဆၣ်ပတမၤသကိးတၢ်ဘၣ်. ပမ့ၢ်ဒၣ်ပှၤကညီ, ပမ့ၢ်ဒၣ်ပှၤတကလုာ်, ပဖိပလံၤ, ပပုၢ်ပဝဲၢ်သ့ၣ်တဖၣ် မုၢ်လၢ်ကွၢ်စိဝဲဒၣ်လၢကိးဘၣ်လၢအထံအကီၢ်, ကိးဘၣ်လၢတၢ်သဘျ့ ပဒီပုၢ်ဒီဝဲၢ် ပမိၢ်ပပၢ်, ပဘၣ်အိၣ်တဂၤတကျိၤ, ပမ့ၢ်ဘၣ်အိၣ်လၢပှၤထံပှၤကီၢ် ဘၣ်ဆၣ်သနာ်က့ ပဘၣ်အိၣ်လၢမုၢ်ထီၣ်တဂၤ, မုၢ်နုာ်တဂၤ, ကလံၤထံးတဂၤ, ကလံၤစိးတဂၤ, တမ့ၢ်တၢ်သးခုတၢ်သူၣ်မံသးမုာ်လၢပဂီၢ်ဘၣ်. ပမ့ၢ်ဘၣ်အိၣ်တၢ်မုာ်တၢ်ခုၣ်ထဲလဲၣ် ဘၣ်ဆၣ်သနာ်က့ ပသုးမုၢ်သံၣ်ဘိ, ပတၢ်ပၢတၢ်ပြးအိၣ်, ပပှၤကလုာ် အိၣ်ဝဲဒၣ်အါမးလၢတၢ်လဲၤထီၣ်လဲၤထီအဖီခိၣ်, အိၣ်ဝဲဒၣ်အါမးလၢ ဘၣ်ဆၣ်သနာ်က့ တၢ်သ့ၣ်တဖၣ်န့ၣ် မ့ၢ်ဒၣ် ကျဲလၢအဆှၢပှၤဆူတၢ်ဒဲးဘး, တၢ်လ့ပစီ, တုၤလၢပဝဲကညီဖိမၤသကိးတၢ်တသ့ဘၣ်, အိၣ်ဃူအိၣ်ဖိးတသ့ဘၣ်. တဲဒီးထံၣ်ဝဲဒၣ်, ပထံၣ်ပှၤကလုာ်အါမးလၢ social media အပူၤ, အိၣ်ပှဲၤဝဲဒၣ်ထဲတၢ်ဒဲးဘး, တၢ်အ့ၣ်လိာ်ဆိးက့, တၢ်ဆီၣ်တံၢ်မၤနၢၤ, တကွၢ်တဘူၣ်ဘၣ်, တကွၢ်တမုာ်ဘၣ်. ဒ်ကွၢ်ဒ်သးဘၣ်ဒိ, ဒ်ကွၢ်ဒ်သးဆံး, ဒ်ကွၢ်ဒ်တၢ်ဆိကမိၣ်ဆိကမးအါ, ဒ်ကွၢ်ဒ်တၢ်တူၢ်ဘၣ်အါ. Social media လီၤပျံၤဒိၣ်မးနီၤ. ပပှၤကညီဖိကဒဲကဒဲဒၣ်လဲာ်, ဘၣ်ကဲထီၣ်တၢ်လီၤမုၢ်လီၤဖး, ဘၣ်ကဲထီၣ်တၢ်အ့ၣ်လိာ်ဆိးက့, ဘၣ်ကဲထီၣ်တၢ်သဘံၣ်သဘုၣ်, ဘၣ်ကဲထီၣ်တၢ်ထီဒုၣ်ထီဒါ, လၢကျိၣ်စ့တဘၣ်အဖီခိၣ်မ့ၢ်ဂ့ၤ, ပပှၤကလုာ်အိၣ်ဝဲဒၣ်အါမးလၢတၢ်အဲၣ်အဖီခိၣ်, ဘၣ်ကဲထီၣ်တၢ်လီၤမုၢ်လီၤဖး, ဘၣ်ကဲထီၣ်တၢ်ဟးဂူာ်ဟးဂီၤ, ဘၣ်ကဲထီၣ် ဘၣ်ကဲထီၣ်တၢ်သူၣ်တမုာ်သးတမုာ်ဘၣ်, ဘၣ်ကဲထီၣ်တၢ်တူၢ်ဘၣ်သ့ၣ်တဖၣ်အိၣ်ဝဲဒၣ်အါမး. ပခိၣ်ပနၢ်ပသုးမုၢ်သံၣ်ဘိ, ခိၣ်နၢ်သုးမုၢ်သံၣ်ဘိသ့ၣ်တဖၣ် တၢ်မၤသကိးတၢ်မ့ၢ်အိၣ်, ပယီၤဆီၣ်တံၢ်မၤနၢၤပှၤတန့ၢ်ဘၣ်, မၤနၢၤပှၤတန့ၢ်ဘၣ်. ပဖိပလံၤသ့ၣ်တဖၣ်တဘၣ်အိၣ်လၢတၢ်တူၢ်ဘၣ်ခီၣ်ဘၣ်, တဘၣ်ဃ့ၢ်မှံဟးဖျိး, တဘၣ်တၢ်ဆီၣ်တံၢ်မၤနၢၤလၢအနံၣ်လၢအလါလၢကထိလၢကယၤဘၣ်. တမ့ၢ်လၢပဃုထံၣ်သုတၢ်ကမၣ်တမ့ၢ်ဘၣ်. ဘၣ်ဆၣ်တၢ်ဖံးတၢ်မၤလၢသုမၤလၢ တနံၣ်ဒီးတနံၣ်တလါဒီးတလါန့ၣ် အိၣ်ဒံးဒၣ်အလီၢ်လီၢ်, လဲၤဒံးဒၣ်အလီၢ်လီၢ်, တၢ်ဆီတလဲတအိၣ်ဘၣ်, တၢ်မၤသကိးတၢ်တအိၣ်ဘၣ်, တၢ်ဃူတၢ်ဖိးတအိၣ်ဘၣ်. ပ ပထံၣ်သုတၢ်တူၢ်သး, ပထံၣ်သုတၢ်ဟ့ၣ်လီၤသး, ပထံၣ်သုတၢ်ဟ့ၣ်လီၤသးလၢထံကီၢ်ဒီးပှၤကလုာ်ဖိ, ပထံၣ်သုတၢ်မၤသကိးတၢ်သ့ၣ်တဖၣ်န့ၣ်, သုတၢ်မၤသ့ၣ်တဖၣ်န့ၣ်, ဘၣ်ဆၣ်သနာ်က့ တၢ်ထဲတမံၤလၢ သုမၤတန့ၢ်ဘၣ်န့ၣ် တၢ်မၤသကိးတၢ်, တၢ်ဃူတၢ်ဖိး, သုကိးလံ, ကညီကိး ကိးသူလ့ၤ, သုမ့ၢ်ထံၣ်လၢသုအိၣ်သုကိး သုထံသုကီၢ် ကိးသူလ့ၤန့ၣ်, သုကဘၣ်မၤသကိးတၢ်, ဒ်သိးကိးတဘ့ၣ်လၢ သုတီပာ်လီၤန့ၣ် ကကဲထီၣ်ကသ့, ကန့ၢ်ကသ့, သုဖိသုလံၤကက့ၤအိၣ်ဘၣ်လၢအထံအကီၢ်ဒၣ်ဝဲ, ကအိၣ်ဘၣ်လၢတၢ်မုာ်တၢ်ခုၣ်တၢ်သဘျ့ဒၣ်ဝဲ, မ်သုတပျဲဝဲဒၣ်ပယီၤသ့ၣ်တဖၣ် ပၢသုပှၤကလုာ်တဂ့ၤ, မ်သုတပျဲဝဲဒၣ် ပယီၤ ပှၤပၢသုပှၤကလုာ်တဂ့ၤ, သုနီၢ်ကစၢ်ဒၣ်ဝဲ သုကဘၣ်ပၢသုပှၤကလုာ်, သုကဘၣ်ကဟုကယာ်, သုကဘၣ်အဲၣ်, သုကဘၣ်တူၢ်စူၤမၤစၢၤ လၢသုပှၤကလုာ်အဂီၢ် သုဟ့ၣ်လီၤသုသးမ့ၢ်တသ့ဘၣ်န့ၣ်, လၢပှၤဂၤအဂီၢ်န့ၣ်န့ၣ် မ့ၢ်ဒၣ်တၢ်ကလီကလီလီၤ. နဝဲ KNU မ့ၢ်ကရၢလၢအဒိၣ်ဒိၣ်မး, KNU မ့ၢ်ပှၤကညီအိၣ်အါမး, ပှၤကညီတမ့ၢ်အိၣ်တဂၤခံဂၤဘၣ် အိၣ်အါမး, KTLA ပှၤကညီအိၣ်အါမး, KNU ပှၤကညီအိၣ်အါမး, KNLA ဘၣ်ဆၣ်သနာ်က့ တၢ်မၤသကိးတၢ်အိၣ်ဧါ, တအိၣ်ဘၣ်. ပှၤကညီဖိထီဒါလိာ်သး, သုးက့လွံၢ်မ့ၢ်ဂ့ၤ, သုးက့ယဲၢ်မ့ၢ်ဂ့ၤ, သုးက့ဃုမ့ၢ်ဂ့ၤ, နမ့ၢ်ဒၣ်ပှၤကညီကဒဲကဒဲမး, နမၤသကိးတၢ်တသ့ဘၣ်, နအိၣ်ဃူအိၣ်ဖိးတသ့ဘၣ်န့ၣ် နကလဲၤမၤသကိးတၢ်ဒီး ပှၤဂၤန့ၣ်န့ၣ်, နဆိကမိၣ်လၢပှၤဂၤ ကစီၤကဖီထီၣ်နၤလၢအလိၤပစီတထီၣ်ဘၣ်. နဒုၣ်နဒါ, နသ့ၣ်ညါတၢ်တဂၤန့ၣ်မ့ၢ်နဒုၣ်နဒါ, နသ့ၣ်ညါတၢ်တဂၤန့ၣ်မ့ၢ်ပှၤတဂၤလၢကအံးနၤ ကအီၣ်နၤ, ကဆီၣ်တံၢ်မၤနၤ ကထူတံၢ်မၤသံနၤလီၤ. လၢနပှၤကလုာ်အဂီၢ် နတဟ့ၣ်လီၤနသးဘၣ်. နလဲၤမၤသကိးတၢ်ဒီးအီၤ, နဆိကမိၣ်လၢအကစီၤကဖီထီၣ်နၤဒ်သိးအလိၤပစီ, ဒီးကပာ်ဒိၣ် ကထံၣ်စိကမီၤနၤန့ၣ် တၢ်လၢဂုၢ်တဘိန့ၣ်န့ၣ် မ့ၢ်အၢန့ၣ်န့ၣ် အအၢလီၤ. နဝဲ နထံၣ်ဘၣ်ကီးလၢ အဝဲဒၣ်နီၢ်အံၣ်အူစီၤအၤဒၣ်အစိၤန့ၣ်ဂုၢ်တဘိန့ၣ်တကီး, လၢအဝဲဟဲလံပစီဝဲဒၣ်နီၢ်အံၣ်အူဒီးစီၤအၤဒၣ်န့ၣ် ကွၢ်မး, အဃိန့ၣ်န့ၣ် တၢ်လၢပှၤအၢန့ၣ် အၢန့ၣ်အၢလီၤ. နဝဲ တၢ်လၢပှၤအၢန့ၣ်အၢလီၤ. အဃိန့ၣ် လၢထံကီၢ်ဒီးပှၤကလုာ်အဂီၢ် နသုတၢ်ဟ့ၣ်လီၤသးမ့ၢ်တတုၤလီၤတီၤလီၤဘၣ်န့ၣ် တလိၣ်သုဘၣ်ဟ့ၣ်လီၤသုသးတဂ့ၤ. အဃိန့ၣ် ပဖိပလံၤ ခါဆူမဲာ်ညါ ပတသ့ၣ်ညါဘၣ်လၢ ပစိၤပဆၢကတီၢ်န့ၣ် ပအိၣ်မူဘၣ်ဒံး, ပကတိၤဘၣ်ပကျိာ်ဒံး, ထဲယၤယနီၢ်ကစၢ်ဒၣ်ယဝဲမးန့ၣ် ယကွဲးယကျိာ်မး တတုၤလီၤတီၤလီၤဘၣ်. ဘၣ်ဆၣ်ခါဆူမဲာ်ညါလၢပဖိပလံၤအစိၤန့ၣ် ပတသ့ၣ်ညါဘၣ်လၢခါဆူမဲာ်ညါ ပတထံၣ်တၢ်လၢဟဲခါဆူမဲာ်ညါဘၣ်. ဘၣ်ဆၣ်ပတဲဒီးလၢပဖိသ့ၣ်တဖၣ်န့ၣ် ကတိၤပှၤကျိာ်လၢစိတမ့ၢ်ဘၣ်. ပတဲဒီးလၢပဖိသ့ၣ်တဖၣ်အိၣ်လၢပှၤထံပှၤကီၢ်ဒီး အတသ့ၣ်ညါအပှၤကလုာ်, တသ့ၣ်ညါလိာ်သး, တသ့ၣ်ညါဖံးသ့ၣ်ညါဝဲၤလၢ ပတဲဒီးထံၣ်ဒ်န့ၣ်ဘၣ်. ဘၣ်ဆၣ်တၢ်လၢပအဲၣ်ဒိးထံၣ်န့ၣ်နီၤ, ပအဲၣ်ဒိးလၢ ပဖိပလံၤသ့ၣ်တဖၣ်န့ၣ် အိၣ်က့ၤအိၣ်ဘၣ်လၢအထံအကီၢ်, က့ၤကတိၤက့ၤအကျိာ်, က့ၤထံၣ်က့ၤလိာ်သးဒီးပုၢ်ဒီဝဲၢ်, အိၣ်မူဘၣ်ဒ်သိးတၢ်ဘျ့တၢ်သဘျ့ ဘျ့ဘျ့ဆှီဆှီ မုာ်မုာ်ခုၣ်ခုၣ်, ပမုၢ်လၢ်ဒ်န့ၣ် ပတမုၢ်လၢ်လၢ ပဖိသ့ၣ်တဖၣ်န့ၣ် ကကတိၤပှၤကျိာ်လၢစိဘၣ်. ပတမုၢ်လၢ်လၢပဖိသ့ၣ်တဖၣ်န့ၣ် အတနၢ် အကတိၤက့ၤအကျိာ်တဘၣ်. ပတအဲၣ်ဒိးမုၢ်လၢ်တၢ်ဒ်န့ၣ်ဘၣ်. ဘၣ်ဆၣ်တၢ်လၢပမုၢ်လၢ်ဒိၣ်ကတၢၢ်န့ၣ် ပအဲၣ်ဒိးလၢ ပပှၤကလုာ်သ့ၣ်တဖၣ်အိၣ်ဘၣ်က့ၤဒီးထံကီၢ်တၢ်သဘျ့, အိၣ်ဘၣ်က့ၤဒီးတၢ်မုာ်တၢ်ခုၣ်, အိၣ်ဘၣ်က့ၤဒီးတၢ်ခွဲးတၢ်ယာ်သ့ၣ်တဖၣ်. ပမ့ၢ်ထံၣ်ဘၣ် KNU မ့ၢ်ဂ့ၤ, KTLA မ့ၢ်ဂ့ၤ, KNLA မ့ၢ်ဂ့ၤ, တၢ်မၤသကိးတၢ်မ့ၢ်တအိၣ်ဘၣ်န့ၣ်န့ၣ်, နသုကမၤတၢ်လၢနံၣ်လၢလါလၢကထိလၢကကွဲၢ်လၢကယဲၢ်ဘၣ်ဆၣ်သနာ်က့န့ၣ်နီၤ တၢ်သးသမူသ့ၣ်တဖၣ်န့ၣ်, တၢ်သးသမူသ့ၣ်တဖၣ်လၢအလဲၤပူၤကွံာ်သ့ၣ်တဖၣ်န့ၣ်န့ၣ်နီၤ, ပဆိကမိၣ်က့ၤအဂ့ၢ်တသ့ဘၣ်, လၢ တၢ်လၢအဝဲသ့ၣ်ဟ့ၣ်လီၤအသးန့ၣ်, ဟ့ၣ်လီၤသးလၢ, တၢ်လၢအဝဲသ့ၣ်ဟ့ၣ်လီၤသးသ့ၣ်တဖၣ်န့ၣ်န့ၣ်နီၤ မ့ၢ်ဟ့ၣ်လီၤသးလၢမတၤအဂီၢ်လဲၣ်. ပမ့ၢ်ဆိကမိၣ်ဒီးပဲာ်ထံနီၤဖး, ဘၣ်ဆၣ်ပမ့ၢ်ဆိကမိၣ်တထံၣ်တၢ်လၢသုဟ့ၣ်လီၤသုသးသ့ၣ်တဖၣ်န့ၣ် သုမ့ၢ်ဟ့ၣ်လီၤလၢသုထံသုကီၢ်သုပှၤကလုာ်အဂီၢ်န့ၣ်, သုကဘၣ်မၤသကိးတၢ်, ဝဲန့ၣ်မးပကထံၣ်ဖျါလၢ သုမၤတၢ်လၢသုပှၤကလုာ်အဂီၢ်, ဝဲန့ၣ်မးပကထံၣ်ဖျါလၢ တၢ်လၢသုမၤန့ၣ်နီၤ, သုဟ့ၣ်လီၤသုသးသုပှၤကလုာ်အဂီၢ်, ဝဲန့ၣ်န့ၣ်, ပထံၣ်ဘၣ်လၢ social media တဖၣ် KTLA ဆိ, KNU, KNU ဆိ KTLA အနီၢ်ကီၢ်တမံၤလၢယကအဲၣ်ဒိးထီၣ်တဲဒ်အံၤဘၣ်, ဘၣ်ဆၣ်တၢ်လၢယထံၣ်ဘၣ်သ့ၣ်တဖၣ်န့ၣ်နီၤ, အဝဲဒၣ်တကဲထီၣ်တၢ်လၢအကြၢးအဘၣ်လၢပှၤသူၣ်စၢ်သးဘီၣ်ဖိလံၤသ့ၣ်တဖၣ်အဂီၢ်ဘၣ်, တၢ်လၢသုမၤသ့ၣ်တဖၣ်န့ၣ်, သုတစိာ်ကဖီဒီးသုပှၤကလုာ်အလၤကပီၤဘၣ်, သုတမၤဃူမၤဖိးသုပှၤကလုာ်ဘၣ်, သုတဟ့ၣ်တၢ်ဃူတၢ်ဖိးလၢသုထံသုကီၢ်သုပှၤကလုာ်အဂီၢ်ဘၣ်. တၢ်လၢသုဟ့ၣ်န့ၣ်မ့ၢ်ဝဲဒၣ်တၢ်လီၤမုၢ်လီၤဖးအကျိၤအကျဲ, တၢ်သဘံၣ်သဘုၣ် တၢ်ထီဒုၣ်ထီဒါက့ၤပှၤကလုာ်လီၤ. တၢ်လၢသုမၤသ့ၣ်တဖၣ်န့ၣ် သုကဘၣ်ဟ့ၣ်လီၤသးသုထံ, တၢ်လၢသုစံးကတိၤလီၤတၢ်န့ၣ်နီၤ, သုကဘၣ်ဃုဝဲဒၣ်တၢ်ဃူတၢ်ဖိး တၢ်ပာ်ဖှိၣ်မၤသကိးတၢ်, တၢ်တူၢ်ဆူၣ်မၤဆူၣ်လိာ်သး ဝဲန့ၣ်မး, ကီၢ်သးလၢသုမၤတၢ်လၢသုထံသုကီၢ်ဒီးသုပှၤကလုာ်အဂီၢ်, တၢ်လၢပှၤမၤထံကီၢ်ဒီးပှၤကလုာ်အဂီၢ်န့ၣ် ပှၤတဃုဝဲဒၣ်တၢ်ထီဒုၣ်ထီဒါဘၣ်, ပှၤတဃုဝဲဒၣ်တၢ်အ့ၣ်လိာ်ဆိးက့ဘၣ်, လၢတဂၤတဂၤဖိပှၤတဃုဘၣ်. တၢ်လၢပှၤမၤဝဲလၢထံကီၢ်ဒီးပှၤကလုာ်အဂီၢ်န့ၣ် ပှၤဃုဝဲဒၣ်တၢ်ဃူတၢ်ဖိး, ပှၤလၢဒိၣ်တုာ်ခိၣ်ပှဲၤန့ၣ်နီၤ အသ့ၣ်ညါနၢ်ပၢၢ်ဝဲဒၣ်လီၤ. သုမ့ၢ်မၤတၢ်ဒ်သိးဖိသၣ် 3 နံၣ် 4 နံၣ်လၢအအ့ၣ်လိာ်ဆိးက့လိာ်သးန့ၣ်နီၤ မၤတဂ့ၤ, မၤမ့ၢ်တတုၤလၢအတုၤလၢတၢ်မၤနၢၤဖုတၢ်မၤတဂ့ၤ. နဝဲယတဲန့ၣ်သု, သုမၤသုထံကီၢ်သုပှၤကလုာ် သုမ့ၢ်တမၤတၢ်ဒ်သိး ပှၤဒိၣ်တုာ်ခိၣ်ပှဲၤ ပှၤသ့ၣ်ညါနၢ်ပၢၢ်တၢ်ဘၣ်န့ၣ်နီၤ မၤတဂ့ၤ. တၢ်လၢသုမၤန့ၣ် သုမ့ၢ်မၤဒ်သိးဖိသၣ် 3 နံၣ် 4 နံၣ်အ့ၣ်လိာ်သုသး, ဒ်သိးသုတသ့ၣ်ညါလီၤသုသး သ့ၣ်ညါပုၢ်သ့ၣ်ညါဝဲၢ်ဘၣ်န့ၣ် မၤတဂ့ၤ. တၢ်မၤလၢသုမၤသုလဲၤမ့ၢ်တတုၤဘၣ်န့ၣ် မၤတဂ့ၤ. ပတုာ်, အဝဲ ပာ်ဖျါထီၣ်န့ၢ်ယၤတၢ်အ့ၣ်လိာ်ဆိးက့လၢယမဲာ်ညါတဂ့ၤ. ပာ်ဖျါထီၣ်န့ၢ်ယၤတၢ်အ့ၣ်လိာ်ဆိးက့လၢယဖိယလံၤ ယပုၢ်ယဝဲၢ် ယပှၤကလုာ်ယပှၤကညီအမဲာ်ညါလၢ ကကဲတၢ်လီၤမုၢ်လီၤဖးတဂ့ၤ. သုမ့ၢ်သ့ၣ်ညါလီၤသုသးလၢသုမ့ၢ်ကညီ, သုသးမ့ၢ်ကညီ, သုသွံၣ်မ့ၢ်ကညီန့ၣ်နီၤ, သုကဘၣ်ဃုတၢ်ဃူတၢ်ဖိး, ပာ်ဖျါထီၣ်တၢ်ဃူတၢ်ဖိးလၢပဖိပလံၤသ့ၣ်တဖၣ်အဂီၢ်, ပာ်ဖျါထီၣ်တၢ်ဃူသ့ၣ်တဖၣ်လၢမိၢ်ပၢ်သ့ၣ်တဖၣ်အဂီၢ်, ပာ်ဖျါထီၣ်တၢ်ဃူတၢ်ဖိးသ့ၣ်တဖၣ် ဒ်သိးမိၢ်ပၢ်သ့ၣ်တဖၣ် အသးကသီဃီၤကဆူၣ်ဒၣ်ဝဲလၢအတၢ်မုၢ်လၢ်ဖီတံၢ်ကအိၣ်ဒၣ်ဝဲလၢ အကဒိးန့ၢ်ဘၣ်က့ၤအထံအကီၢ်တၢ်သဘျ့တၢ်မနုၤခုၣ် မၤဘၣ်ဒိအဝဲသ့ၣ်အသူၣ်အသးတဂ့ၤ. နဟူယၤ, ပှၤသူၣ်စၢ်သးဘီၣ်ဖိလံၤသ့ၣ်တဖၣ်, ပှၤလၢတဲဒၣ်ကစီၣ်သ့ၣ်တဖၣ်န့ၣ် သုလဲၤဒ်သိးတၢ်ဃူတၢ်ဖိးအကျိၤအကျဲမ့ၢ်တန့ၢ်ဘၣ်န့ၣ်, တဘၣ်လဲၤတဂ့ၤ, မၤတဂ့ၤ, ကတိၤတၢ်ကစီၣ်တဂ့ၤ, မၤတဂ့ၤ. နဟူယၤ, မၤဃူမၤဖိးလီၤသးမ့ၢ်တသ့အမၤတဂ့ၤ. ပှၤလၢအကွၢ်တၢ်သ့ၣ်တဖၣ်န့ၣ်နီၤ ပမိၢ်ပပၢ် ပပုၢ်ပဝဲၢ်သ့ၣ်တဖၣ်န့ၣ် ပှၤအိၣ်ဝဲ, ပှၤအိၣ်ဒံးဝဲဒၣ်အါဂၤဒိၣ်မးလၢ အဝဲသ့ၣ်တဖၣ်န့ၣ် ပတဲလဲၣ်, မိၢ်ပၢ်သ့ၣ်တဖၣ်န့ၣ် တနီၤန့ၣ် အဝဲသ့ၣ်ကွၢ်န့ၣ် တနီၤန့ၣ် အဝဲသ့ၣ်တဖၣ်န့ၣ် တမ့ၢ်မုၢ်လၢ်ဝဲဒၣ်လၢ ကထံၣ်ဝဲဒၣ်လၢအဖိအလံၤတဖၣ်ကအ့ၣ်လိာ်ဆိးက့အသးတမ့ၢ်, ဒီးတမ့ၢ်မုၢ်လၢ်ဝဲဒၣ်ဝဲလၢ အဖိသ့ၣ်တဖၣ်န့ၣ် ကကဲတၢ်ထီဒုၣ်ထီဒါလိာ်သးတမ့ၢ်ဘၣ်. ဘၣ်ဆၣ်တၢ်လၢအဝဲသ့ၣ်မုၢ်လၢ်ဝဲန့ၣ် လၢဖိသ့ၣ်တဖၣ်အဂီၢ်န့ၣ် ဒ်သိး ဖိသ့ၣ်တဖၣ်န့ၣ် ကပာ် အတၢ်သ့တၢ်ဘၣ်သ့ၣ်တဖၣ်န့ၣ် မ့ၢ်အိၣ်န့ၣ်နီၤ, ကက့ၤမၤစၢၤက့ၤအပှၤကလုာ်, ကက့ၤမၤတၢ်လၢထံကီၢ်ဒီးပှၤကလုာ်အဂီၢ်, ပက့ၤဒုးတၢ် ပက့ၤမၤတၢ် ဘၣ်ဆၣ်ဝံၤန့ၣ်နီၤ တၢ်လၢယထံၣ်ဘၣ် အနံၣ်အလါ 3 နံၣ် 4 နံၣ် 5 နံၣ် 6 နံၣ်ဝံၤတနံၣ်န့ၣ်နီၤ, ပတဲဒ်လဲၣ်, ကျဲန့ၣ်လဲၤဒ်အံၤလီၤ, ကျဲတလဲၤဒ်အံၤဘၣ်. လၢယဂီၢ်န့ၣ် တၢ်လၢယထံၣ်သ့ၣ်တဖၣ်န့ၣ် လဲၤဒ်အံၤ. သုမၤလၢသုပှၤကလုာ်အဂီၢ် မ့ၢ်တတုၤလၢအတုၤဘၣ်န့ၣ် မၤတဂ့ၤ, မၤတဂ့ၤ. နၢ်ဟူယၤ, ပသ့ၣ်ညါလၢ ပသုးက့ကိးဘ့ၣ်ဒဲးအကျါန့ၣ် တၢ်လီၤမုၢ်လီၤဖးအိၣ်, တၢ်သဘံၣ်သဘုၣ်လိာ်သးအိၣ်, တၢ်ထီဒါလိာ်သးအိၣ်, မ့ၢ် ပှၤကညီန့ၣ် အကျဲကကမၣ်လီၤ. ဘၣ်ဆၣ်သနာ်က့န့ၣ် တကြၢးလၢပကဘၣ်လဲၤမၤလီၤမုၢ်လီၤဖးအါထီၣ်အါထီၣ်အါထီၣ်တမ့ၢ်ဘၣ်. ပကဘၣ်မၤဃူမၤဖိးလီၤက့ၤပသး, KTLA မ့ၢ်ဂ့ၤ, KNU မ့ၢ်ဂ့ၤ, DKBA မ့ၢ်ဂ့ၤ, KNU မ့ၢ်ဂ့ၤ, ဘၣ်သ့ၣ်န့ၣ် လၢပတၢ်ထံၣ်ကမၣ်လိာ်သး, လၢလဝဲတၢ်နၢ်ပၢၢ်လိာ်သး ဖီခိၣ်တအိၣ်ဘၣ် ဖီခိၣ်ဘၣ်သ့ၣ်န့ၣ် ပကျဲကကမၣ်ကိးဂၤဒဲးလီၤ. ဘၣ်ဆၣ်သနာ်က့ လၢပထံကီၢ်ဒီးပှၤကလုာ်အဂီၢ်န့ၣ် ပကဘၣ်ဆီတလဲပသးလီၤ. ပကဘၣ်မၤတၢ်လၢ သုမ့ၢ်ထံၣ်လီၤသုသးလၢ ယၤန့ၣ် ယမၤလၢယထံကီၢ်ပှၤကလုာ်အဂီၢ်, ယဟ့ၣ်လီၤယသးလီၤ, ယဟ့ၣ်လီၤယသးသမူလၢယပှၤကလုာ်ထံကီၢ်ပှၤကလုာ်အဂီၢ်လီၤန့ၣ်န့ၣ် တမ့ၢ်တၢ်လၢအကီလၢပကမၤဃူမၤဖိးလိာ်သးဘၣ် တကီနီတစဲးဘၣ်. သုမ့ၢ်အဲၣ်ဒိးသပှၢ်ကတၢၢ်, သုမ့ၢ်သးလီၤကီသုထံသုကီၢ်သပှၢ်ကတၢၢ်န့ၣ် မတၤတဂၤမး မၤလီၤဖးသုတမံၤနီတဘျီဘျီဘၣ်. တဲနသုနၢ်ဟူယၤ, ပမုၢ်နံၤန့ၣ်အိၣ်ဒၣ်ထဲတနံၤဒီးတသီလီၤ. နၢ်ဟူယၤ, နလဲၤဒုးတၢ်အီၤဒီးနကဘၣ်သံလီၤ. နအိၣ်လၢဟံၣ်လၢဃီဒီးနကဘၣ်သံလီၤ. ပမုၢ်နံၤန့ၣ်မ့ၢ်ဒၣ်ထဲတနံၤတသီလီၤ. ခဲမုၢ်ဆ့ၣ်ခဲဂီၤ, ပတထံၣ်တၢ်လၢ ပမုၢ်နံၤ ပတထံၣ်တၢ်လၢကဟဲဘၣ်ပှၤဘၣ်. အဃိန့ၣ်န့ၣ် တၢ်ဖံးတၢ်မၤသ့ၣ်တဖၣ်လၢသုမၤန့ၣ် သုမ့ၢ်မၤဒ်သိးဖိဒံဖိသၣ်မၤဒၣ်အ့ၣ်လိာ်ဆိးက့လိာ်သး, မၤဃူမၤဖိးလိာ်သးမ့ၢ်တသ့ဘၣ်န့ၣ်န့ၣ် မၤတဂ့ၤ, ဒုးတဂ့ၤ, လဲၤတဂ့ၤ, ကဲပှၤကုၢ်န့ၣ် ဟ့ၣ်လီၤသု, ဟ့ၣ်လီၤသု, ကဲပှၤကုၢ်န့ၣ်ဘၣ်လီၤ. ဆၢကတီၢ်မုၢ်ဆါတနံၤအံၤန့ၣ် ပအိၣ်ဒ်သိးပှၤကုၢ် ပအိၣ်ဒ်သိးကျီၢ်, ပတအိၣ်မူဒ်သိးပှၤလၢအိၣ်ဒီးတၢ်သဘျ့တၢ်ခွဲးတၢ်ယာ်တၢ်မုာ်တၢ်ခုၣ်ဘၣ်, အိၣ်ဒၣ်ထံအကီၢ်ဘၣ်. နၢ်ဟူယၤ, ပမ့ၢ်တဲန့ၣ်သုန့ၣ် သုကဆိကမိၣ်ပှၤလၢအကမၣ်လီၤ. သုကဒိကနၣ်ပှၤလၢအတဂ့ၤတဝါဘၣ်လီၤ. ဘၣ်ဆၣ်တၢ်လၢပတဲန့ၣ်မ့ၢ်ဝဲဒၣ်တၢ်မ့ၢ်တၢ်တီ, တၢ်လၢပတဲန့ၣ်မ့ၢ်ဝဲဒၣ်တၢ်လၢပထံၣ်ဘၣ်, တၢ်လၢပတဲန့ၣ်မ့ၢ်ဝဲဒၣ်တၢ်လၢပပလုၢ်ဘၣ်. သုမၤတၢ် မ့ၢ်တတုၤလၢအတုၤလၢ မၤတဂ့ၤ, နၢ်ဟူယၤ, တၢ်မၤသကိးတၢ်မ့ၢ်တအိၣ်ဘၣ်န့ၣ် လဲၤတဂ့ၤ, နၢ်ဟူယၤ, လဲၤဝဲတၢ်ဆၢကတီၢ် လဲၤဝဲတၢ်ကလီကလီသ့ၣ်တဖၣ်လီၤ. နၢ်ဟူယၤ, နဘၣ်ဒုးနပယီၤ, တမ့ၢ်နဘၣ်ဒုးနပှၤကလုာ်တမ့ၢ်ဘၣ်. နမ့ၢ်ဒုးနပှၤကလုာ်န့ၣ် တလိၣ်ဒုးတၢ်တဂ့ၤ, လဲၤကျီလီၤသုကီၢ်လၢပယီၤန့ၣ်ဘၣ်လီၤ. နၢ်ဟူယၤ, ပှၤလၢဆီၣ်တံၢ်မၤနၢၤပှၤန့ၣ် တမ့ၢ်ပှၤကညီဘၣ်, မ့ၢ်ပယီၤ, မ့ၢ်မင်းအောင်လှိုင် လၢအဆီၣ်တံၢ်မၤနၢၤပှၤ, ကြၢးလၢပကဘၣ်ဂုာ်ကျဲးစၢးဖီၣ်လိာ်သးစု ဒီးဒုးဖျီအဝဲသ့ၣ်, မၤန့ၢ်က့ၤထံကီၢ်တၢ်သဘျ့, ဒ်သိးပဖိပလံၤသ့ၣ်တဖၣ်ကအိၣ်ဒီးထံကီၢ်တၢ်သဘျ့, နၢ်ဟူယၤ. KNU မ့ၢ်သုးက့လၢအအါလီၤ. KNU မ့ၢ်သုးက့လၢလဲၤထီၣ်လဲၤထီအါဒိၣ်မး. အဃိန့ၣ် ပပှၤကလုာ်သ့ၣ်အါဒိၣ်မးလၢ KNU, KTLA စ့ၢ်ကီးအိၣ်ဝဲအါမး, KNLA, KTLA, သုးက့လွံၢ်သုးက့ယဲၢ်သ့ၣ်တဖၣ် အိၣ်ဝဲဒၣ်အါမး. အဃိန့ၣ် သုတၢ်မၤသကိးတၢ်မ့ၢ်တအိၣ်ဘၣ်န့ၣ်န့ၣ် သုကတုၤလၢ သုကဆီၣ်ကဖီထီၣ်သုပှၤကလုာ်လၢတၢ်ထူၣ်ဖျဲးတၢ်သဘျ့ဒ်လဲၣ်, သုကမၤထူၣ်ဖျဲးဒၣ်အဝဲသ့ၣ်ဒ်လဲၣ်. အသ့ၣ်ကိးဘၣ်လၢအထံအကီၢ်ဒ်လဲၣ်. ဆံးမးကိးဘၣ်လဲၣ်, ဆံးမးကန့ၢ်ဘၣ်လဲၣ်, အထံအကီၢ်တၢ်သဘျ့န့ၣ်, ဆံးမးလဲၣ်ကန့ၢ်. အဃိန့ၣ် တၢ်လၢသုမၤသ့ၣ်တဖၣ်န့ၣ် မ့ၢ်တတုၤလၢအတုၤဘၣ်န့ၣ်မၤတဂ့ၤ. တၢ်လၢကျဲလၢသုလဲၤန့ၣ် မ့ၢ်တတုၤလၢအတုၤလၢသုတီပာ်ဘၣ်န့ၣ် လဲၤတဂ့ၤ, မၤတဂ့ၤ. နၢ်ဟူယၤ, ပတဲသု, လဲၤဝဲတၢ်ဆၢကတီၢ် လဲၤကဲတၢ်ကလီကလီလီၤ. တၢ်သမူလၢသုဟံၣ်လီၤစ့ၢ်ကီးန့ၣ် ကလဲၤဝဲဒၣ်ဒ်သိးတၢ်ကလီကလီအသိးလီၤ. နၢ်ဟူယၤ, တၢ်ဖံးတၢ်မၤလၢသုမၤလၢသုထံကီၢ်သုပှၤကလုာ်အဂီၢ်လၢသုတီပာ်လီၤ သုကလဲၤဘျုးဘျုးလူၤလူၤန့ၣ်, သုလဲၤမ့ၢ်တတုၤဘၣ်န့ၣ် တိာ်ပာ်ဒီးလဲၤတဂ့ၤ. နၢ်ဟူယၤ, ဆၢတဲာ်တဂ့ၤ လၢသုကမၤတၢ်သုပှၤကလုာ်အဂီၢ်န့ၣ်, သုမၤမ့ၢ်တတုၤလၢအတုၤ တမၤနၢၤဖီတုၤဘၣ်, တုၤဘၣ်န့ၣ်. နၢ်ဟူယၤ, သုမ့ၢ်ဒၣ်ကညီကလုာ် သုတသ့ၣ်ညါလီၤသုသးဘၣ်, သုမၤသကိးတၢ်မုာ်ဘၣ်, သုလဲၤတက့ၢ်ဘၣ်. ပှၤလၢတကဲသုပှၤကလုာ်ဘၣ် သုဖိသုလံၤဘၣ်န့ၣ် သုမၤသကိးတၢ်မုာ်, သုမၤသကိးတၢ်ဒီးသ့, နသုပှၤကလုာ်ဒၣ်သုဝဲမး သုမၤသကိးတၢ်တသ့ဘၣ်န့ၣ်, ကျဲသ့ၣ်တဖၣ်လၢသုကဒုးတၢ်လၢသုပှၤကလုာ်အဂီၢ်, သုလဲၤမ့ၢ်တတုၤဘၣ်န့ၣ်, ဒုးလဲၤဒုးတဂ့ၤ မၤတဂ့ၤ, နဝဲ ပထံၣ်ဘၣ်နသုတၢ်ဟ့ၣ်လီၤသုသး လၢသုတၢ်သံမ့ၢ်ဂ့ၤ, တၢ်ခဲလၢာ်မ့ၢ်ဂ့ၤန့ၣ် ပထံၣ်ဘၣ်, ပတထံၣ်ဘၣ်တၢ်လၢသုမၤသ့ၣ်တဖၣ် ပတထံၣ်ဘၣ်ဒ်န့ၣ်တမံၤ ပထံၣ်ဘၣ်. ဘၣ်ဆၣ်သနာ်က့န့ၣ် ပလုၢ်ဘၣ်သုတၢ်ဟ့ၣ်လီၤသုသးလၢသုထံသုကီၢ်သုပှၤကလုာ်အဂီၢ်, အဃိန့ၣ် တၢ်လၢသုဟ့ၣ်လီၤသုသးန့ၣ်န့ၣ် ဟ့ၣ်အီၤတုၤလၢအကတၢၢ်, ဟ့ၣ်အီၤတုၤလၢ အဝဲဒၣ်တုၤလၢထံကီၢ်တၢ်သဘျ့န့ၣ် တဘၣ်ဟ့ၣ်လီၤသုသးလၢပယီၤအဂီၢ်တဂ့ၤ, တဘၣ်ဟ့ၣ်လီၤသုသးလၢသုဒုၣ်သုဒါအဂီၢ်တဂ့ၤ. အဝဲကဲပှၤလၢအဆီၣ်တံၢ်မၤနၢၤနဖိနလံၤ နမိၢ်နပၢ်နပုၢ်နဝဲၢ် အဃိန့ၣ် တဘၣ်ဟ့ၣ်လီၤသးလၢအဝဲသ့ၣ်အဂီၢ်တဂ့ၤ, အဝဲသ့ၣ်မ့ၢ်နဒုၣ်နဒါ, အဝဲသ့ၣ်မ့ၢ်ပှၤလၢအကမၤလီၤဖးနၤ, အကမၤလီၤဖးနၤနဖိနလံၤ, အကဟ့ၣ်ဝဲနပှၤကလုာ်သ့ၣ်တဖၣ်ဘၣ်အိၣ်ဒၣ်လၢ ပှၤဂၤတၢ်ဖံးတၢ်မၤအဖီခိၣ်, အကပျဲဝဲဒၣ်နပှၤကလုာ်သ့ၣ်တဖၣ်ဘၣ်အိၣ်ကဲကုၢ်လီၤစိၤ, ဒ်သိး နပှၤကလုာ်သ့ၣ်တဖၣ်န့ၣ် အဃိန့ၣ်န့ၣ် ကျဲလၢသုလဲၤဒီးသုမၤန့ၣ် မၤတၢ်လၢသုပှၤကလုာ်အဂီၢ်, ဝဲန့ၣ်မးသုကမၤန့ၢ်က့ၤသုထံသုကီၢ်, တဘၣ်မၤတၢ်လၢပှၤဂၤအဂီၢ်တဂ့ၤ. နဟူယၤ ပကတဲတၢ်အဒိ, ဂုၢ်တဘိန့ၣ်န့ၣ် အကဟဲဖျါနၤလီၤ. အကဟဲဖျါနၤ မ့ၢ်နမၤသ့န့ၣ် ကဖျါနၤလီၤ. နမ့ၢ်သးကညီၤဘၣ်ဆၣ်သနာ်က့န့ၣ် အကဖျါနၤန့ၣ် အကဖျါနၤလီၤ. အဃိန့ၣ်န့ၣ် တၢ်လၢပှၤအၢန့ၣ် နမ့ၢ်တမၤသ့ဘၣ်န့ၣ်န့ၣ် အကမၤနၤလီၤ. အဃိန့ၣ်န့ၣ် ဒ်န့ၣ်အလိၤ နဒုၣ်နဒါန့ၣ် နမ့ၢ်တမၤဘၣ်န့ၣ်န့ၣ် အကမၤသံနၤလီၤ. အကဆီၣ်တံၢ်နၤလီၤ. အကယီၢ်လီၤနၤလီၤ. နမ့ၢ်တဂုာ်ကျဲးစၢးဆၢထၢၣ်ဒီးဒုးဝဲန့ၣ် အဝဲဒၣ်ယထံၣ်ဝဲဒၣ်တၢ်ဂီၤတဘ့ၣ်န့ၣ်မ့ၢ်နီၤ ကဲဝဲတၢ်ဒိလၢယဂီၢ်စ့ၢ်ကီးလီၤမ့ၢ်နီၤ ဒ်သိး ဘီသိၣ်မ့ၢ်ဟဲန့ၣ် လၢနခီန့ၣ်ဘီသိၣ်အကဟဲ လၢနခီန့ၣ်ခ့ယုၢ်အကဟဲ ဒီးလၢနခီန့ၣ်ညၣ်ကအိၣ်လီၤ. ဘၣ်ဆၣ်သနာ်က့ နမ့ၢ်တဂုာ်ကျဲးစၢး နမ့ၢ်ပျံၤဒီးနမ့ၢ်လဲၤတၢ် နမ့ၢ်ပျံၤဒီးနမ့ၢ်တဒုးဆၢနမၤဆၢဘၣ်န့ၣ်န့ၣ် ပကတဲဒ်လဲၣ် အဝဲကအီၣ်နၤလီၤ, အဝဲကအ့ၣ်နၤလီၤ, အဝဲကလဲၤလီၤ, ဒ်န့ၣ်အသိးလီၤ. တၢ်လၢနကလဲၤဒုးတၢ်န့ၣ် နမ့ၢ်ဆီၣ်လီၤ နမ့ၢ်ထူၣ်စုနသးလၢနဒုၣ်နဒါဖီလာ်ဒီး နမ့ၢ်ဒုးတၢ်လၢအဝဲသ့ၣ်အဂီၢ်န့ၣ်န့ၣ် အသ့ၣ်တဖၣ်န့ၣ် ကအီၣ်နၤလီၤ, ကမၤနၤလီၤ, ကဆီၣ်တံၢ်နၤလီၤ, ကထူတံၢ်နၤလီၤ, ကမၢနၤလီၤ, ကမၤနၤမျိုးမျိုးကလုာ်လီၤ. အဃိန့ၣ်န့ၣ် အဃိန့ၣ်န့ၣ် ဘၣ်သ့ၣ်သ့ၣ်တၢ်လၢယတဲန့ၣ် အကဆူၣ်လၢ ဖျါဒ်သိးကတဲဆါဘၣ်ယခွံနၤ ယတတဲဆါယခွံနၤသုမ့ၢ်တအိၣ်ဘၣ် တၢ်လၢယတဲန့ၣ်န့ၣ်နီၤ ဒ်သိး ပတသုတမၤတၢ်လၢပှၤဂၤအဂီၢ်တဂ့ၤ. ပကဘၣ်မၤတၢ်လၢပပှၤကလုာ်အဂီၢ်, ပကဘၣ်မၤလၢပထံပကီၢ်အဂီၢ်, ပကဘၣ်မၤဒ်သိးပပှၤကလုာ်တဖၣ်ကအိၣ်ဒီးထံကီၢ်တၢ်သဘျ့တၢ်မုာ်တၢ်ခုၣ်, ကအိၣ်တၢ်ခွဲးတၢ်ယာ်လၢလၢပှဲၤပှဲၤ, ဒ်သိးပှၤဂၤသုဆီၣ်တံၢ်မၤနၢၤအဝဲသ့ၣ်တနံၤတဂ့ၤအဂီၢ် အဃိန့ၣ် ဒ်ပမ့ၢ်ခိၣ်နၢ်သုးမုၢ်သံၣ်ဘိန့ၣ်န့ၣ် ပကဘၣ်ပၢတၢ်လီၤ. ပကဘၣ်ပၢပထံပကီၢ်လီၤ. ပကဘၣ်ကဟုကယာ်ပဖိပလံၤလီၤ. ပကဘၣ်ကဟုကယာ်ပပှၤကလုာ်လီၤ. အဃိန့ၣ် ဒ်သိးပှၤဂၤသုမၤနၢၤပဖိပလံၤပပှၤကလုာ်သုတနံၤတဂ့ၤအဂီၢ်န့ၣ် ပကဘၣ်ဒုးဆၢ ပကဘၣ်မၤဆၢလီၤ. တမ့ၢ်လၢပကဘၣ်မၤသကိးတၢ်ဝဲသ့ၣ်တမ့ၢ်ဘၣ်. ပကဘၣ်မၤဖျိး အဃိန့ၣ် ပယီၤန့ၣ် မ့ၢ်ဟ့ၣ်ပှၤထံကီၢ်တၢ်သဘျ့န့ၣ် ဟ့ၣ်ပှၤလၢအနံၣ်လါလါလါကထိလါကယဲၢ်လံ. တကြၢးလၢပကဘၣ်ဒုးတၢ်ဘၣ်. တကြၢးလၢ ပကဘၣ် ပပှၤကလုာ်တဖၣ်ဘၣ်သံတမ့ၢ်ဘၣ်. အဃိန့ၣ်န့ၣ် နမၤသကိးတၢ်ဒီးနဖိနလံၤနပှၤကလုာ်မးန့ၣ် နမၤတမံၤတနံၤဘၣ်န့ၣ်န့ၣ် လၢနကလဲၤမၤသကိးတၢ်ဒီး ပှၤလၢအကဲနဒုၣ်နဒါ ပှၤလၢအကသံမၤသံနၤ ပှၤလၢအဆီၣ်တံၢ်မၤသံနၤ ပှၤလၢအကမၤနၢၤနၤန့ၣ်န့ၣ် နကလဲၤမၤသကိးတၢ်ဒီးန့ၣ် နဆိကမိၣ်အကစၢ်ကဖီနၤဒ်လဲၣ်. ပှၤလၢအကစၢ်ကဖီနၤန့ၣ်မ့ၢ်နပှၤကလုာ်လီၤ. ပှၤလၢအကပျၢ်နတၢ်ကမၣ်န့ၣ်မ့ၢ်နပှၤကလုာ်လီၤ. ပှၤလၢအကအဲၣ်နၤ ပှၤလၢအကတိစၢၤမၤစၢၤနၤန့ၣ်မ့ၢ်နပှၤကလုာ်လီၤ. တမ့ၢ်ပှၤလၢ အဝဲဒၣ် တမ့ၢ်နဒုၣ်နဒါဘၣ်. အဃိန့ၣ်န့ၣ် ပလုၢ်န့ၣ် အဃိန့ၣ်န့ၣ် မ်ပသုတ တၢ်ဖံးတၢ်မၤလၢပမၤန့ၣ် မ်ပသုတမၤဒ်သိးဖိသၣ်သၢနံၣ်လွံၢ်နံၣ် ပှၤလၢတနၢ်ပၢၢ်တၢ်တဂ့ၤ. တၢ်ဖံးတၢ်မၤလၢပမၤသ့ၣ်တဖၣ်န့ၣ် မ်ပသုတမၤဒ်သိးဖိသၣ်လၢအအ့ၣ်လိာ်ဆိးက့လိာ်သး တကလုာ်တကလး တကလုာ်ထံရူၢ်ကီၢ်သဲး တကလုာ်တၢ်သ့ၣ်တဖၣ်န့ၣ်တဂ့ၤ. သုမ့ၢ် ပမ့ၢ်ပှၤဒိၣ်တုာ်ခိၣ်ပှဲၤ ပှၤသ့ၣ်ညါနၢ်ပၢၢ်တၢ်လီၤ. အဃိန့ၣ်တၢ်မၤလၢပမၤန့ၣ် ပပဲာ်ထံနီၤဖးအီၤသ့, ပမၤအီၤသ့. အဃိန့ၣ်န့ၣ် မၤအီၤတုၤလၢအလၢထီၣ်ပှဲၤထီၣ် တၢ်လၢသုမၤသ့ၣ်တဖၣ်န့ၣ်, အဝဲန့ၣ်မ့ၢ်ဝဲဒၣ်ယတၢ်ဃ့ဝံသးစူၤဘၣ်နသု, နၢ်ဟူယၤ, တလိၣ်မၤလၢယဂီၢ်တမံၤဘၣ်. မၤလၢပှၤလၢအအိၣ်လၢတၢ်ဆီၣ်တံၢ်မၤနၢၤသ့ၣ်တဖၣ်အဂီၢ်, မၤလၢအဝဲသ့ၣ်အဂီၢ်. စ့ၢ်ကီးမၤလၢယဂီၢ်စ့ၢ်ကီးလၢ မုၢ်တနံၤန့ၣ် ယကက့ၤအိၣ်ဘၣ်လၢသုတၢ်ပၢတၢ်ပြး, ဒီးသုတၢ်သဘျ့တၢ်မုာ်တၢ်ခုၣ်လီၤ. ပမ့ၢ်ပဖိနဖိနလံၤနပှၤကလုာ်ပှၤကညီလီၤ. အခါမ့ၢ်ဘၣ်လၢသုအိၣ်ဒီးထံကီၢ်တၢ်သဘျ့တၢ်မုာ်တၢ်ခုၣ်န့ၣ် ပကက့ၤအိၣ်ဘၣ်လၢအလၢာ်လီၤ. အဃိန့ၣ်န့ၣ် ဒီးယအဲၣ်ဒိးတဲဘၣ် ပပှၤကလုာ်လၢအိၣ်ဝဲဒၣ်လၢတၢ်သဘျ့ဒီးတၢ်မုာ်တၢ်ခုၣ်ဒီးတၢ်ခွဲးတၢ်ယာ်သ့ၣ်တဖၣ်အဖီခိၣ်, ဖိလံၤသ့ၣ်တဖၣ်အဖီခိၣ်န့ၣ် အ့ၣ်လီၤသုသးလၢ ပယီၤအတၢ်ဒုးတဲာ်တဂ့ၤ, အ့ၣ်လီၤသုသးလၢပှၤဂၤအဃိတဂ့ၤ, အ့ၣ်လီၤသးဒ်သိးဖိသၣ်သၢနံၣ်လွံၢ်နံၣ်လၢ ဘၣ်တနၢ်ပၢၢ်လိာ်သးတဂ့ၤ. မၤသကိးတၢ် ဖဲမၤသ့န့ၣ်မၤ, တဲဃူတဲဖိးလိာ်သးမ့ၢ်သ့န့ၣ်တဲ, ဖဲအသ့န့ၣ်မၤ. အဝဲဒၣ် ဆိကမိၣ်မုၢ်တနံၤတၢ်ဃူတၢ်သ့ၣ်တဖၣ်န့ၣ်န့ၣ် ကဟ့ၣ်ပှၤတၢ်မၤနၢၤဖီတုာ်, ကဟ့ၣ်ပှၤတၢ်သဘျ့, ကဟ့ၣ်ပှၤတၢ်မုာ်တၢ်ခုၣ်လီၤ. အဃိန့ၣ်န့ၣ် တၢ်ဃူတၢ်ဖိးမ့ၢ်တၢ်လၢအဒိၣ်လၢ နကမၤနၢၤဝဲဒၣ်ပယီၤ နဒုၣ်နဒါလီၤ. အဃိန့ၣ်န့ၣ် နသုမ့ၢ်ပှၤဒိၣ်တုာ်ခိၣ်ပှဲၤသုသ့ၣ်ညါနၢ်ပၢၢ်လီၤ. အဃိန့ၣ်န့ၣ် သုမ့ၢ်တလဲၤလၢကျဲတဘိန့ၣ်ဘၣ်န့ၣ်န့ၣ် သုမၤ သုကဘၣ်ကဲပှၤကုၢ်လီၤစိၤ, သုကဘၣ်ကဲကျိာ်လၢပှၤမၢအီၤ, မၤကဲကဲတကဲကဲ လဲၤကဲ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 , မုာ်မုာ်တမုာ်မုာ် ဘၣ်အိၣ်ဒီးတၢ်ကအုကစွါ. အဃိန့ၣ်န့ၣ် ပှၤကမၢအီၤသုဒ်န့ၣ်လီၤစိၤလီၤထီလီၤ. အဃိသုထံသုကီၢ်မ့ၢ်တအိၣ်ဘၣ်န့ၣ် သုတၢ်သဘျ့မ့ၢ်တအိၣ်ဘၣ်န့ၣ် သုကအိၣ်ဒ်သိးတၢ်မုာ်တၢ်ခုၣ်တသ့နီတဘျီဘျီဘၣ်. သုထံသုကီၢ်မ့ၢ်တအိၣ်ဘၣ်န့ၣ် အဃိန့ၣ် မုၢ်တနံၤဖဲလၢသုထံသုကီၢ်အိၣ်မး သုကပာ်ကဖုလၢသုသးကသ့. အဃိန့ၣ် တချုးလၢထံကီၢ်တၢ်သဘျ့အိၣ် သုကတုၤဝဲဒၣ်လၢတၢ်သံဒံးဘၣ်, တၢ်လၢသုကဘၣ်မၤဒိၣ်ကတၢၢ်န့ၣ် မ့ၢ်ဝဲဒၣ်တၢ်ဃူတၢ်ဖိး, တၢ်ဃူတၢ်ဖိးမ့ၢ်တတုၤဘၣ်န့ၣ် ကျဲစ့ၢ်ကီးန့ၣ်ကအိၣ်ဒံးဒၣ်, တၢ်လၢသုမၤသ့ၣ်တဖၣ်န့ၣ်န့ၣ် တၢ်လၢသုတဲသုကတုၤလၢအတုၤလၢသုထံသုကီၢ်ဒီး တၢ်လၢသုကတုၤလၢသုကတုၤလၢသုအိၣ်ဒီးသုထံသုကီၢ်န့ၣ် သုတတုၤသ့နီတဘျီဘျီဘၣ်, သုကအိၣ်ဒံးတၢ်ဘုၣ်စူၤ တၢ်ဘုၣ်စူၤ တၢ်ဘုၣ်စူၤ တၢ်ဘုၣ်စူၤလီၤ. ကျဲသုကလဲၤတုၤလၢတၢ်မၤနၢၤဖီတန့ၣ် နတတုၤနီတဘျီဘၣ်, ဒ်သိးပကတဲ ပဒဲန့ၣ်လီၤ. တဲလဲၣ် တၢ်လၢနမ့ၢ်ပာ်ကဖုလၢနသးန့ၣ် တတုၤလၢတၢ်မၤနၢၤဖီတန့ၣ်နီတဘျီဘျီဘၣ်. ဒ်သိးပဒဲစ့ၢ်ကီးန့ၣ် ပဒဲစ့ၢ်ကီးန့ၣ် အကဲထီၣ်ဝဲဒၣ်တၢ် ပဒဲဒီးချ့န့ၣ် အဝဲသ့ၣ်တဖၣ်န့ၣ် ဃ့ၢ်ပြၢခံဂၤန့ၣ်လီၤ. အဝဲသ့ၣ်ဃ့ၢ်ပြၢန့ၣ်လီၤ. အဃိန့ၣ်န့ၣ် ခီဖျိပဒဲန့ၣ်ပာ်ကဖုလၢအသးလၢအဝဲမ့ၢ်ပှၤလၢအချံ စံၣ်ချံ အဃိန့ၣ်န့ၣ် အဝဲဒၣ် နတၢ်ပာ်ကဖုလၢသးမ့ၢ်အိၣ်န့ၣ် နတတုၤလၢတၢ်မၤနၢၤဖီတန့ၣ်နီတဘျီဘၣ်. နတၢ်ပာ်ထီၣ်ထီသးမ့ၢ်အိၣ်န့ၣ် နတတုၤလၢတၢ်လၢနတိာ်ပာ်နီတဘျီဘျီဘၣ်. အဃိန့ၣ်န့ၣ် ကျဲလၢနတိာ်ပာ်အီၤ နကလဲၤအီၤ နကလဲၤတုၤလၢအတုၤဒီး နမ့ၢ်တမၤအီၤတုၤလၢအတုၤဘၣ်န့ၣ် အကတုၤဒ်လဲၣ်. ကီၢ်တဘ့ၣ်လၢနမုၢ်လၢ်ကွၢ်စိအီၤ, ကီၢ်တဘ့ၣ် ပှၤကညီအကီၢ်လၢ နဆၢတဲာ်လၢနကမၤနၢၤက့ၤအီၤ, နကတုၤအီၤ နကအိၣ်ဘၣ်လၢအပူၤ, နကအိၣ်ဒီးတၢ်သဘျ့တၢ်ခွဲးတၢ်ယာ်တၢ်မုာ်တၢ်ခုၣ် နကအိၣ်ဘၣ်န့ၣ်န့ၣ် နမ့ၢ်တဂုာ်ကျဲးစၢးမၤတၢ်တုၤလၢအတုၤဘၣ်န့ၣ် နတမံၤဘၣ်တၢ်လၢကီၢ်တဘ့ၣ်န့ၣ် နီတဘျီဘျီဘၣ်. နကအိၣ်ဒၣ်ဖဲတၢ်ဘုၣ်စူၤလၢအတတုၤဘၣ် ဒီးအက့ၤစ့ၢ်ကီးဘၣ်, ဒီးနသးသမူစ့ၢ်ကီးန့ၣ်န့ၣ် ကတုၤဒၣ်ဖဲတၢ်ဘုၣ်စူၤန့ၣ်လီၤ. အတတုၤလၢတၢ်မၤနၢၤဖီတန့ၣ်နီတဘျီဘၣ်. အဃိန့ၣ်န့ၣ် ဒ်သိးပသးသမူလၢပဟ့ၣ်လီၤကတုၤဝဲဒၣ်လၢတၢ်တုၤလၢအတုၤလၢတၢ်မၤနၢၤဖီတ ကတုၤကသ့အဂီၢ်န့ၣ် လိၣ်ဘၣ်ဝဲဒၣ်တၢ်မၤသကိးတၢ်န့ၣ်လီၤ. နတၢ်မၤသကိးတၢ်မ့ၢ်အိၣ်မး နကမၤနၢၤက့ၤနထံနကီၢ်န့ၣ်လီၤ. ညၣ်တဘ့ၣ်န့ၣ် မ့ၣ်အူတဘ့ၣ်န့ၣ် အုၣ်ဒီချံလီၤန့ၣ်ဧါ. အဃိန့ၣ်န့ၣ် ဒ်သိးနတၢ်မၤသကိးတၢ်စ့ၢ်ကီးန့ၣ် နမ့ၢ်မၤထဲတၢ်တဂၤန့ၣ် နတတုၤနီတဘျီဘျီဘၣ်. နမ့ၢ်နကဘၣ်မၤသကိးတၢ်မး နကတုၤလၢတၢ်မၤနၢၤဖီတန့ၣ်လီၤ. KTLA ပှၤကညီဖိမ့ၢ်သ့ၣ်ညါလီၤသးလၢပှၤကညီဒီးမ့ၢ်မၤသကိးက့ၤတၢ်မး, မ့ၢ်သ့ၣ်ညါလီၤက့ၤအသး သ့ၣ်ညါပုၢ်သ့ၣ်ညါဝဲၢ် မၤသကိးတၢ်မ့ၢ်သ့မး, ဝံၤန့ၣ်မး ပှၤကညီဖိကမၤနၢၤက့ၤအထံအကီၢ်န့ၣ်လီၤ. အဃိန့ၣ်န့ၣ် ပှၤလၢအကဲနဒုၣ်နဒါန့ၣ် နဂုာ်ကျဲးစၢးမၤသကိးဒီးဘၣ်ဆၣ်နာ်က့န့ၣ် အမၤသကိးဒီးနၤတသ့ဘၣ်. ဘၣ်ဆၣ်နပုၢ်နဝဲၢ်န့ၣ် အမၤသကိးတၢ်ဒီးနၤသ့, နမ့ၢ်မၤသကိးန့ၣ် လိၣ်လၢပဝဲကိးဂၤဒဲးပတၢ်အိၣ်ဒီး ပဘၣ်ပျၢ်လီၤန့ၢ်သးတၢ်ကမၣ်လီၤ. ပမ့ၢ်ပျၢ်လီၤန့ၢ်သးတၢ်ကမၣ်န့ၣ် တၢ်မၤသကိးတၢ်န့ၣ် တမ့ၢ်တၢ်လၢအကီလၢပကမၤသကိးတၢ်ဘၣ်. အဃိန့ၣ် ဒီပုၢ်ဒီဝဲၢ်န့ၣ် ပမၤပျၢ်လီၤန့ၢ်သးတၢ်ကမၣ်သ့လီၤန့ၣ်ဧါ. အဃိန့ၣ် ပကဲပှၤကညီဖိန့ၣ် ပမ့ၢ်ဒီပုၢ်ဒီဝဲၢ်လီၤ. အဃိန့ၣ် ပစုပသွဲၣ်န့ၣ် မ့ၢ်ဒၣ်ဒီပုၢ်ဒီဝဲၢ်လီၤ. ပမ့ၢ်တဟဲအိၣ်ဖျဲၣ်လၢ တမူဃီပာ်တပာ်ဃီဘၣ်ဆၣ်သနာ်က့န့ၣ် ပမ့ၢ်ဒၣ်မိၢ်ထံပၢ်ထံဖိလံၤသ့ၣ်တဖၣ်, ပဒီပုၢ်ဒီဝဲၢ်လီၤ. ပမၤသကိးတၢ်မ့ၢ်တသ့ဘၣ်န့ၣ် ပှၤလၢတကဲပပုၢ်ပဝဲၢ်ဘၣ်န့ၣ် ကဟဲမၤသကိးတၢ်ဒီးပှၤဒ်လဲၣ်, ဆိကမိၣ်မ့ၢ်ထံ. အဃိန့ၣ်န့ၣ် တၢ်လၢပကဲဒီပုၢ်ဒီဝဲၢ်န့ၣ် ပမၤသကိးတၢ်မ့ၢ်သ့မး ပကတုၤလၢတၢ်မၤနၢၤဖီတၢၣ်န့ၣ်လီၤ. ပကတဲဟံၣ်တဖျၢၣ်အပူၤန့ၣ် ပဒီပုၢ်ဝဲၢ်ကအိၣ်ဝဲဒၣ်ယဲၢ်ဂၤ ဘၣ်ဆၣ်သနာ်က့ ပဒီပုၢ်ဝဲၢ်ယဲၢ်ဂၤအံၤန့ၣ် ပတၢ်မၤသကိးတၢ်မ့ၢ်တအိၣ်ဘၣ်န့ၣ် လၢဟံၣ်ပူၤတဖျၢၣ်န့ၣ် တၢ်မုာ်တၢ်ခုၣ်ကအိၣ်ဒ်လဲၣ်. ပကမၤစၢၤပမိၢ်ပပၢ်ဒ်လဲၣ်. ပကမၤထူၣ်ဖျဲးပမိၢ်ပပၢ်လၢတၢ်မုာ်တၢ်ခုၣ်တၢ်သဘျ့ဒ်လဲၣ် တသ့နီတဘျီဘၣ်နီၤ. အဃိန့ၣ် လၢဟံၣ်တဖျၢၣ်အပူၤ ဒီပုၢ်ဝဲၢ်ယဲၢ်ဂၤအံၤန့ၣ် မ့ၢ်အိၣ်ဒီးတၢ်မၤသကိးတၢ်, မ့ၢ်အိၣ်ဒီးတၢ်အဲၣ်တၢ်ကွံ, မ့ၢ်အိၣ်ဒီးတၢ်ဃူတၢ်ဖိးန့ၣ် ဟံၣ်စ့ၢ်ကီးန့ၣ် ကဒိၣ်ထီၣ်ကလဲၤထီၣ်လဲၤထီ ဒီးကဖျိးစိလီၤ. အဃိန့ၣ်န့ၣ် ဒ်န့ၣ်အသိးလီၤ. လၢနထံနကီၢ် ပမ့ၢ်ဒၣ်ပှၤကညီလီၤ. ပမ့ၢ်တသ့ၣ်ညါလီၤသးလၢပမ့ၢ်ကညီဘၣ်န့ၣ် ပတတုၤလၢတၢ်မၤနၢၤဖီတၢၣ်နီတဘျီဘျီဘၣ်နီၤ. အဃိန့ၣ် မ်ပသုတပာ်ကဖုလိာ်သးဒ်သိးပဒဲတဂ့ၤနီၤ, ဒ်သိးပူတယိာ်န့ၣ်ဟ့ၣ်ဝဲဒၣ်တၢ်အဒိလၢပဂီၢ်တဂ့ၤနီၤ. တၢ်ပာ်ကဖုလိာ်သးန့ၣ် အတဟ့ၣ်ပှၤတၢ်မၤနၢၤဖီတၢၣ်ဘၣ်နီၤ. အဃိန့ၣ် ဆိကမိၣ်လီၤမ့ၢ်ထံနီၤ. အဃိန့ၣ် ယအဲၣ်ဒိးတဲဘၣ် ယခိၣ်ယနၢ်သုးမုၢ်သံၣ်ဘိသ့ၣ်တဖၣ်န့ၣ် မ်ပသုတမ့ၢ်ခိၣ်နၢ်လၢအိၣ်ဒီးတၢ်ပာ်ကဖုလိာ်သး တၢ်ပာ်ထီၣ်ထီသးလၢ ဒီပုၢ်ဒီဝဲၢ်အကျါတဂ့ၤမ့ၢ်နီၤ. အဃိန့ၣ် မ်သုကမ့ၢ်ဝဲဒၣ်ခိၣ်နၢ်သ့ၣ်တဖၣ်လၢ အပျဲၢ်အအဲၣ်အပုၢ်အဝဲၢ် တိစၢၤမၤစၢၤ ကဟုကယာ်အဖိအလံၤအပှၤကလုာ်သ့ၣ်တဖၣ်နီၤ. ဒ်သိး ပှၤလၢတမ့ၢ်ပပုၢ်ဝဲၢ်သ့ၣ်တဖၣ် သုဆီၣ်တံၢ်မၤနၢၤပှၤတနံၤတဂ့ၤအဂီၢ်န့ၣ်နီၤ, မ့ၢ်ဝဲဒၣ်ဒီပုၢ်ဒီဝဲၢ်လၢကဘၣ်ပျၢ်န့ၢ်တၢ်တၢ်ကမၣ် ဒီးကဘၣ်ဖီၣ်လီၤက့ၤသးစုဒီးဒုးဖျီပယီၤ ဝဲန့ၣ်မး သုကမၤန့ၢ်က့ၤသုထံသကိးသုတၢ်သဘျ့လီၤနီၤ. သုတၢ်ပာ်ကဖုလိာ်သးလၢ ဒီပုၢ်ဒီဝဲၢ်အကျါမ့ၢ်အိၣ်န့ၣ်နီၤ, ပတတုၤဝဲဒၣ်လၢတၢ်မၤနၢၤဖီတၢၣ်ဘၣ်. ပတတုၤဝဲဒၣ်တၢ်လၢ ပတတုၤလၢပထံပကီၢ် ဒီးလၢပတိာ်ပာ် ပတတုၤလၢ အဃိန့ၣ်န့ၣ် ပမ့ၢ်ဆိကမိၣ်ကွၢ်အနံၣ်အလါအါဒိၣ်မးလၢ ပတအိၣ်ဘၣ်လၢပထံကီၢ်ဘၣ်, ပတအိၣ်ဘၣ်လၢပတၢ်သဘျ့ဘၣ်. ဆၢကတီၢ်ခဲခဲအံၤန့ၣ် ပဘၣ်ကဲဒၣ်ပှၤကုၢ်, ပဘၣ်ကဲဒၣ်ကျိာ်လၢပှၤမၢအီၤလီၤ. တမ့ၢ်လၢပအိၣ်လၢ ပတၢ်သဘျ့ဒီးပတၢ်ခွဲးတၢ်ယာ်ဒီးတၢ်မုာ်တၢ်ခုၣ်ဒီး တၢ်ဘျ့ဘျ့ဆှီဆှီဘၣ်. အဃိန့ၣ်န့ၣ် ဒ်သိးပကအိၣ်လၢ ဒ်သိးပကအိၣ်ဘၣ်လၢတၢ်သဘျ့ဒီးတၢ်မုာ်တၢ်ခုၣ်ဘျ့ဘျ့ဆှီဆှီကသ့အဂီၢ်န့ၣ် ခိၣ်နၢ်သ့ၣ်တဖၣ်အမူအဒါအိၣ်ဝဲဒၣ်လၢ ကမၤဃူမၤဖိးက့ၤအဖိအလံၤ ဒီးအပုၢ်အဝဲၢ် ဒ်သိးပဝဲပှၤကလုာ်ပှၤကညီဖိသ့ၣ်တဖၣ်ကအိၣ်ဒီးထံကီၢ်တၢ်သဘျ့တၢ်မုာ်တၢ်ခုၣ်န့ၣ်လီၤ. အဃိန့ၣ် ပခိၣ်ပနၢ်သ့ၣ်တဖၣ်န့ၣ် ဟ့ၣ်လီၤအသးထံကီၢ်ဒီးပှၤကလုာ်ဒ်သိး အဖိအလံၤသ့ၣ်တဖၣ်န့ၣ် ကအိၣ်ဒီးတၢ်မုာ်တၢ်ခုၣ်ဒီးတၢ်သဘျ့လီၤ. အဃိန့ၣ်န့ၣ် ဒီး မ့မ့ၢ်ယဲန့ၣ်သဲပျုၢ်န့ၣ် ယသ့ၣ်ညါဝဲဒၣ်လၢ တၢ်မၤသကိးတၢ်စ့ၢ်ကီးန့ၣ် ကမ့ၢ်ဝဲဒၣ်တၢ်လၢ တမ့ၢ်တၢ်လၢအကီလၢပဂီၢ်လၢပကမၤသကိးတၢ်ဘၣ်. အဃိန့ၣ် ယသ့ၣ်ညါလၢတၢ်မၤသကိးတၢ်န့ၣ် ကဟ့ၣ်ဝဲဒၣ်တၢ်မၤနၢၤဖီတၢၣ်န့ၣ်လီၤ. အဃိန့ၣ်န့ၣ် ဝဲန့ၣ် မ့ၢ်ဝဲဒၣ်တၢ်လၢအရ့မးလီၤ. အဃိန့ၣ် ပတၢ်ပာ်ကဖုလၢပသးမ့ၢ်အိၣ်လၢ ပပုၢ်ပဝဲၢ်အကျါန့ၣ် ပတတုၤလၢတၢ်မၤနၢၤဖီတၢၣ်နီတဘျီဘၣ်. နမၤသကိးတၢ်ဒီးနဒုၣ်နဒါမ့ၢ်တသ့ဘၣ်န့ၣ် နကဘၣ်ဟဲက့ၤမၤသကိးက့ၤတၢ်ဒီးနပုၢ်နဝဲၢ် ဒ်သိးနကတုၤဝဲဒၣ်လၢ တၢ်သဘျ့ဒီးတၢ်မုာ်တၢ်ခုၣ်န့ၣ်လီၤ. အဃိန့ၣ် ယကတချုးလၢယကပ့ၤလီၤဘၣ်န့ၣ် ယကဖျဲးဝဲဒၣ်တၢ်သးဝံၣ်အကတၢၢ်တယိာ် ဝံၤဒီးန့ၣ် ယကပ့ၤလီၤလီၤမ့ၢ်နီၤ. အဃိန့ၣ်ဒီး တၢ်လၢယတဲန့ၣ် တမ့ၢ်ယတဲဆါယခိၣ်နၢ်သုးမုၢ်သံၣ်ဘိတမ့ၢ်ဘၣ်နီၤ. တၢ်လၢယတဲန့ၣ်ဒ်သိး ပကသ့ၣ်ညါလီၤက့ၤပသး ပကသ့ၣ်ညါက့ၤပုၢ်သ့ၣ်ညါဝဲၢ် မ်ပသုတပာ်ကဖုလၢပသးလၢပဒီပုၢ်ဒီဝဲၢ်အကျါတဂ့ၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးလီၤ. တၢ်လၢယတဲမ့ၢ်ဘၣ်ဆါဝဲဒၣ်ခိၣ်နၢ် ဒီးတၢ်လၢယတဲန့ၣ်တမ့ၢ်ဝဲဒၣ်လၢယတဲဝဲဒၣ်ပှၤလၢ တၢ်လၢယတဲသ့ၣ်တဖၣ်န့ၣ်တမ့ၢ်ဝဲဒၣ်လၢယက မၤလီၤဝဲဒၣ်နသုသ့သ့ၣ်လၤကပီၤတမ့ၢ်ဘၣ်. ဒီးတၢ်လၢယတဲန့ၣ်တမ့ၢ်ဝဲဒၣ်လၢ ယကတိၤတရီတပါသု ယက န့ၣ်မ့ၢ်ဘၣ်ဆၣ်တၢ်လၢယတဲန့ၣ်ဒ်သိး ပဝဲ ဒ်သိးပမ့ၢ်ကဲဒီပုၢ်ဒီဝဲၢ်ဖိလံၤသ့ၣ်တဖၣ် ဒ်သိးပကမၤသကိးတၢ်ကသ့, ပကအိၣ်ဃူကသ့, ပကမၤနၢၤပဒုၣ်ပဒါကသ့, တၢ်လၢယတဲ တမ့ၢ်လၢယဖျိးစိ ယအိၣ်ဒီးတၢ်လၢတၢ်လၢအဃိမး ယဟဲကဲဒုးကဲခိၣ်ကဲနၢ်တမ့ၢ်ဘၣ်. ဘၣ်ဆၣ်တၢ်လၢယတဲန့ၣ်ဒ်ယမ့ၢ်ဝဲဒၣ် ထံဖိကီၢ်ဖိကျၢၢ်မုၢ်တဂၤအသိးဒီး ယတဲဝဲဒၣ်တၢ်လၢ ဟဲထီၣ်ဝဲဒၣ်လၢယခိၣ်နူာ်ပူၤ, တၢ်လၢဟဲထီၣ်ဝဲဒၣ်လၢယသး, တၢ်လၢယပလုၢ်ဘၣ်, တၢ်လၢယတူၢ်ဘၣ်, တၢ်လၢယထံၣ်ဘၣ်, တၢ်လၢသ့ၣ်တဖၣ်န့ၣ် အဃိန့ၣ် ယအဲၣ်ဒိးလၢ ယအဲၣ်ဒိးဟဲတဲ ဒ်သိး တၢ်လၢပမၤသ့ၣ်တဖၣ်န့ၣ် အမ့ၢ်ကမၣ်န့ၣ် မ်ပသုတဆဲးလဲၤဝဲဒၣ်ဆူညါတဂ့ၤ. တၢ်လၢအကမၣ်သ့ၣ်တဖၣ်န့ၣ် ပကဘှီဘၣ်အီၤ, ဒီးပကမၤသကိးတၢ်ကသ့, ပကအိၣ်ဃူအိၣ်ဖိးကသ့. တၢ်လၢနမၤသကိးဒီးနဒုၣ်နဒါန့ၣ် တလီၤဆီဒီး နလဲၤဒိးလီၤနကီၢ်လၢအဝဲသ့ၣ်အိၣ်တမ့ၢ်ဘၣ်. တလီၤဆီနလဲၤကဲအဝဲသ့ၣ်အခုၣ်ဘၣ်နီၤ. အဃိန့ၣ်န့ၣ် တဘၣ်မၤတဂ့ၤ, မၤတၢ်လၢနပှၤကလုာ်အဂီၢ်, မၤနဖိနလံၤအဂီၢ်, ဒုးတၢ်ဟ့ၣ်လီၤသးသပှၢ်ကတုာ်လၢနဖိနလံၤနပှၤကလုာ်အဂီၢ်, ဝဲန့ၣ်မး ကီးသးလၢတၢ်အဲၣ်အပှၤကလုာ်, ကီးသးလၢနဟ့ၣ်လီၤသးနပှၤကလုာ် အဃိန့ၣ်န့ၣ် မ်နသးသမူသုတလဲၤဝဲဒၣ်တၢ်ကလီကလီတဂ့ၤ, မ်သုသးသမူလၢအဟ့ၣ်လီၤသးသ့ၣ်တဖၣ်န့ၣ် ကလဲၤဝဲဒၣ်လၢတၢ်ဘျုးတၢ်ဖှိၣ်, တၢ်အဲၣ်တၢ်ကွံ, တၢ်လၢနပှၤကလုာ်အဂီၢ်, အဃိန့ၣ်န့ၣ် မ်နသးသမူအသုတဟ့ၣ်လီၤသးလၢပှၤဂၤအဂီၢ်တဂ့ၤ, သးသမူန့ၣ်ဟ့ၣ်လီၤသးလၢပှၤကလုာ်အဂီၢ်, ဟ့ၣ်လီၤလၢသူၣ်လၢသး, ဟ့ၣ်လီၤလၢ, အဃိန့ၣ်န့ၣ် မုၢ်တနံၤန့ၣ် တၢ်သးသမူန့ၣ် ကက့ၤဘၣ်ဝဲဒၣ်လၢ ကျဲလၢအဝဲဒၣ် ကတုၤကက့ၤဘၣ်ဝဲဒၣ်လၢတၢ်လၢ, အဃိန့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးလီၤနီၤ. Okay နီၤ, ယကတဲတၢ်ပှဲၤပှဲၤလီၤနီၤ. အဃိန့ၣ်ဒီး ယဆၢလၢမိၢ်ယွၤကဆိၣ်ဂ့ၤဘၣ်ယပှၤကလုာ်ခဲလၢာ်ခဲဆ့, အဃိန့ၣ်န့ၣ် မ်သုကအိၣ်ဒီးတၢ်ဃူတၢ်ဖိး, ကအိၣ်ဒီးတၢ်ပာ်ဖှိၣ်မၤသကိးတၢ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်လၢ ယလိၣ်ဘၣ်, တၢ်လၢယအဲၣ်ဒိးထံၣ်ဘၣ်လၢ သုအိၣ်ဒီးတၢ်မုာ်တၢ်ခုၣ်တၢ်သဘျ့ ဒီးတၢ်ခွဲးတၢ်ယာ်, အဃိန့ၣ်န့ၣ် ယအဲၣ်ဒိးတဲယခိၣ်နၢ်ယသုးမုၢ်သံၣ်ဘိမးနီၤ. အဃိန့ၣ် ဒ်သုမ့ၢ်ဝဲဒၣ်ပှၤလၢ အတၢ်တိာ်ပာ်အိၣ်အသိး မၤလၢပှဲၤ သုတၢ်တိာ်ပာ် အိၣ်ဃူအိၣ်ဖိး အဃိန့ၣ်န့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်, အဃိန့ၣ် 70 ဘျဲၣ်အတီၢ်ပူၤ 80 ဘျဲၣ်အတီၢ်ပူၤလၢ ပဘၣ်ကဲပှၤကုၢ်လီၤ. အဃိန့ၣ်န့ၣ် ပတအိၣ်ဘၣ်လၢထံကီၢ်ဘၣ်. အဃိန့ၣ်န့ၣ် သ့ၣ်ညါလၢ အဃိန့ၣ် ပကဖၢလၢသုသးလၢဒီပုၢ်ဒီဝဲၢ်အကျါတဂ့ၤမးနီၤ, အိၣ်ဃူအိၣ်ဖိး မၤသကိးတၢ် တုၤလၢအသ့, ပဒီပုၢ်ဒီဝဲၢ်မၤသကိးတၢ်မ့ၢ်တသ့ဘၣ်န့ၣ် ပကမၤနံၣ်က့ၤပထံပကီၢ်ဒ်လဲၣ်နီၤ. အဃိန့ၣ်န့ၣ် ပကအိၣ်လံ, အိၣ်လံတကဒၣ်ထဲတၢ်သဘျ့လၢတအိၣ်ဒံးဘၣ်. အဃိန့ၣ် တၢ်မုာ်တၢ်ခုၣ်တအိၣ်ဒံးဘၣ်. အဃိန့ၣ်န့ၣ် ဝဲန့ၣ်လိၣ်ဘၣ်ဝဲဒၣ်ဒီပုၢ်ဒီဝဲၢ် အတၢ်မၤသကိးတၢ်လီၤ. ဝဲန့ၣ်မး ပကအိၣ်ဒီးပတၢ်သဘျ့ဒီးတၢ်မုာ်တၢ်ခုၣ် ဝဲန့ၣ်. အဃိန့ၣ်န့ၣ် ယတဲဒၣ်မ့ၢ်ကမူၤကမၣ်ဒီး ဝံသးစူၤပျၢ်ဘၣ်ယတၢ်ကမၣ်ကိးဂၤဒဲး, တၢ်လၢယတဲန့ၣ် ဒ်သိး ပကသ့ၣ်ညါလီၤပသးလၢ ပမ့ၢ်ပှၤကညီ, ပမၤလၢလၢပပှၤကလုာ်အဂီၢ် ဒီးဘၣ်သ့ၣ်သ့ၣ် ဒီးပှၤလၢတဲ social media သ့ၣ်တဖၣ်မးနီၤ တမ့ၢ်လၢယတဲသုဒ်န့ၣ်ဘၣ်, တဲဆါသုတမ့ၢ်ဘၣ်. တဂၤလၢတၢ်ခွဲးတၢ်ယာ်န့ၣ် မၤသ့, ဘၣ်ဆၣ်သနာ်က့န့ၣ် ပတဲဃူတဲဖိးလီၤပသးမ့ၢ်တသ့ဘၣ်, တဲဃူတဲဖိးလီၤပသးမ့ၢ်တသ့ဘၣ်, မၤသကိးတၢ်မ့ၢ်တသ့ဘၣ်န့ၣ် တဘၣ်ထီၣ် social media တဂ့ၤ, မၤလီၤမုၢ်လီၤဖးလိာ်သးတဂ့ၤ. ဘၣ်ဆၣ်သုမ့ၢ်ထီၣ်ဒီး ပာ်ဖျါတၢ်ဃူတၢ်ဖိးလၢပဖိပလံၤ ပှၤသူၣ်စၢ်သးဘီၣ်သ့ၣ်တဖၣ်အမဲာ်ညါ, လၢမိၢ်ပၢ်သ့ၣ်တဖၣ်အမဲာ်ညါဒ်သိး ကအိၣ်ဒီးတၢ်မုာ်တၢ်ခုၣ် ကအိၣ်ဒီးတၢ်သဘျ့ လၢအဝဲသ့ၣ်ဝဲသး, တၢ်သ့တၢ်ဆိကမိၣ်ဆိကမးသုတအိၣ်ဒံးအဂီၢ်န့ၣ်, ပာ်ဖျါထီၣ်န့ၢ်အဝဲသ့ၣ်လၢ ဖိလံၤသ့ၣ်တဖၣ်တၢ်မၤသကိးတၢ် အတၢ်ဃူတၢ်ဖိး, ပမိၢ်ပၢ်သ့ၣ်တဖၣ်ဒ်သိး 60 50 သ့ၣ်တဖၣ်န့ၣ် တၢ်လဲၤခီဖျိအိၣ်အါမး, အိၣ်တၢ်တူၢ်ဘၣ်လီၤ. အဃိန့ၣ် ပကဘၣ်ဟ့ၣ်ပာ်ဖျါထီၣ်အဝဲသ့ၣ် ဒ်သိးအဝဲသ့ၣ်ကထံၣ်ဝဲဒၣ်အဖိအလံၤန့ၣ် မ့ၢ်ဖိလံၤလၢအဲၣ်လိာ်သး, အကက့ၤမၤစၢၤက့ၤအပှၤကလုာ်ကသ့, အဃိန့ၣ် အဝဲသ့ၣ်အတၢ်မုၢ်လၢ်ဖီၣ်သုးသ့ၣ်တဖၣ်န့ၣ် အဝဲသ့ၣ်လဲၤတတုၤလၢၤဘၣ်. အဃိန့ၣ် အဝဲသ့ၣ်တဖၣ်န့ၣ် ဟံးက့ၤဝဲဒၣ်လၢဖိလံၤသ့ၣ်အဂီၢ်လီၤ. ဒ်သိး တၢ်မုၢ်လၢ်ဖီၣ်သုးသ့ၣ်တဖၣ်န့ၣ် လၢဖိလံၤအဂီၢ် လၢအဝဲသ့ၣ်ဟံးဝဲဒၣ်လၢဖိလံၤအဂီၢ် ကလဲၤတုၤလီၤခီလီၤ ဒီးကတုၤလၢ တၢ်လၢ သုတိာ်ပာ်န့ၣ် အဝဲဒၣ်ပတဲလဲၣ်လၢ ကတုၤတၢ်လၢသုတိာ်ပာ်န့ၣ် အဝဲဒၣ် နသုလဲၤဃီၤမၤ okay ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးန့ၣ်လီၤ. အဃိန့ၣ်န့ၣ် မ်ယွၤကဆိၣ်ဂ့ၤယပှၤကလုာ်ပှၤကညီခဲဆ့ ဒီးမၤန့ၢ်အီၣ်ကဲပူၤတပဒါတက့ၢ်နီၤ. ဝဲန့ၣ်အဝဲဒၣ်တမ့ၢ်လၢယတီၢ်လိာ်စီဆှံအဃိတမ့ၢ်ဘၣ်နီၤ, ဘၣ်ဆၣ်သနာ်က့ ပမုၢ်လၢ်ဝဲဒၣ်လၢ ပအဲၣ်ဒိးက့ၤအိၣ်ဘၣ်လၢပထံပကီၢ်နီၤ. အဃိန့ၣ်န့ၣ် တမ့ၢ်လၢပှၤထံပှၤကီၢ်န့ၣ်မ့ၢ်မုၢ်ခုၣ်လီၤ ဘၣ်ဆၣ်သနာ်က့အီၤဒုဒီး ပမ့ၢ်ပှၤကညီန့ၣ် ပအဲၣ်ဒိးအိၣ်လၢပထံပကီၢ်, ပအဲၣ်ဒိးအိၣ်လၢပတၢ်ပၢတၢ်ပြးလီၤ. ပတအဲၣ်ဒိးအိၣ်လၢ ပှၤဂၤအတၢ်လိၣ်ထီဃာ်တမ့ၢ်ဘၣ်. ပမ့ၢ်ပှၤကညီန့ၣ် ပအဲၣ်ဒိးအိၣ်လၢပထံပကီၢ်လီၤ. ပအဲၣ်ဒိးအိၣ်ဒီးပတၢ်ခွဲးတၢ်ယာ်တၢ်သဘျ့တၢ်မုာ်တၢ်ခုၣ်လီၤ. ပကမၤဒ်သိးတၢ်မုာ်တၢ်ခုၣ်လီၤ. ပကမၤဒ်သိးဘျ့ဘျ့ဆှီဆှီလီၤ. အဃိန့ၣ်ဒီး ဝဲန့ၣ်မ့ၢ်ဝဲဒၣ်တၢ်လၢယမုၢ်လၢ်ကွၢ်စိ အဃိန့ၣ်န့ၣ် အဃိန့ၣ်ယအဲၣ်ဒိးတဲဘၣ်, ယကတဲဒၣ်သုဝံအနံၣ်အကတၢၢ်တနံၣ်လၢတၢ်သ့ၣ်တဖၣ်န့ၣ် ယကတူၢ်အံၤမးနီၤ. အဃိန့ၣ် ယတအဲၣ်ဒိးထံၣ်ဘၣ်လၢသုသူၣ်သုသးသ့ၣ်တဖၣ်အိၣ်ထဲတၢ်ကိၢ်တၢ်ဂီၤ, တၢ်သဘံၣ်သဘုၣ်, တၢ်လံပစီဘၣ်. တၢ်လၢယအဲၣ်ဒိးထံၣ်န့ၣ်နီၤ, ယအဲၣ်ဒိးလၢသုအိၣ်ဒီးတၢ်မုာ်တၢ်ခုၣ်, သးလၢအမုာ်အခုၣ်, သးလၢအအိၣ်ဒီးတၢ်သဘျ့, ဝဲန့ၣ် တၢ်လၢသ့ၣ်တဖၣ်န့ၣ် မ့ၢ်ထံၣ်န့ၣ် မ့ၢ်ဝဲဒၣ်တၢ်သးမုာ် တၢ်သူၣ်ခုသးခုလၢယဂီၢ်လီၤ. လၢပမ့ၢ်ထံၣ်ဝဲဒၣ်ပဒီပုၢ်ဒီဝဲၢ်သ့ၣ်တဖၣ်န့ၣ်နီၤ, အိၣ်ဒီးတၢ်မုာ်တၢ်ခုၣ်တၢ်သဘျ့န့ၣ်မးနီၤ, တၢ်သူၣ်မံသးမုာ်တၢ်သူၣ်ခုသးခုန့ၣ်န့ၣ်နီၤ, ပသူၣ်မံပသးမုာ်လီၤနီၤ, တချုးလၢပကသံဒံးဘၣ်ဆၢကတီၢ်, ပသးမုာ်လီၤ. သုမ့ၢ်သ့ၣ်ညါဒ်ပုၢ်ဒီဝဲၢ်ဒီး ယဆၢလၢသုမၤသကိးဒီးကသ့မးနီၤ. အဃိန့ၣ် ယတလဲၤလၢၤဘၣ်နီၤ, ယကဖှဲးဝဲဒၣ်တၢ်သးဝံၣ်တယိာ်ဒီးန့ၣ် ယကပ့ၤလီၤလီၤနီၤ. တၢ်ကိးယဘၣ်ဆူ ကိးယမၤ အဃိန့ၣ်န့ၣ် ယကတချုးယကပ့ၤလီၤဝဲ ယကဟံးဒုးသးဝံၣ်န့ၢ်သု အဝဲဒၣ်ဒ်သိး သုကသ့ၣ်ညါက့ၤလၢ သုက ကဲ ယဃုတဘၣ်မနီၤ, အဃိန့ၣ်ဒီး ယကတဲတၢ်ပှဲၤဝဲလီၤမနီၤ, အဝဲဒၣ်ယတၢ်သးဝံၣ်ယဃုတဘၣ်, ယကဃုမ့ၢ်ဘၣ်ကမ့ၢ်ကဲဒ်ဒိကနၣ်သုမနီၤ. ကဲ, ယကတဲတၢ်ပှဲၤပှဲၤလီၤမနီၤ, ယတဲတၢ်မ့ၢ်ကမူကမၣ် မ့ၢ်တဘူၣ်တဘၣ် ဝံသးစူၤပျဲတၢ်ကမၣ်ကိးဂၤဒဲးမနီၤ. အဃိန့ၣ် တၢ်လၢယတဲသ့ၣ်တဖၣ်န့ၣ် သုက့ၤဆိကမိၣ်ထံထံဆးဆးမနီၤ. တၢ်လၢသုမုၢ်လၢ်ကွၢ်စိအီၤန့ၣ် မ့ၢ်မနုၤတမံၤလဲၣ်. တၢ်လၢသုဘၣ်သးန့ၣ် သုဘၣ်သးကျိၣ်စ့အိၣ်မဲာ်, သုဘၣ်သးသုထံသုကီၢ်လဲၣ်. သုက့ၤပဲာ်ထံနီၤဖးအီၤ လီၤတံၢ်လီၤဆဲး, ကီၢ်ဒီး ကီၢ်တဘ့ၣ်လၢ နမုၢ်လၢ်ကွၢ်စိ လါနံၣ်လါလါလါပထိလါကယၤန့ၣ် နကဟ့ၣ်ဝဲဒၣ်လၢပှၤဂၤအူ, လၢပှၤဂၤကပၢမဲာ်, နကက့ၤပၢက့ၤနကီၢ်တဘ့ၣ်န့ၣ်လဲၣ်. နမ့ၢ်မုၢ်လၢ်ကွၢ်စိလၢနကက့ၤပၢက့ၤနထံနကီၢ်ဒီး အဃိန့ၣ်ဒီး က့ၤပဲာ်ထံနီၤဖးမနီၤ တၢ်လၢယကတိၤသ့ၣ်တဖၣ်မနီၤ. တမ့ၢ်လၢသုကဘၣ်ဟဲထီဒါယၤတမ့ၢ်အီၤမနီၤ. က့ၤပဲာ်ထံနီၤဖးတၢ်လၢသုမၤသ့ၣ်တဖၣ်န့ၣ်, တၢ်လၢသုမၤသ့ၣ်တဖၣ်န့ၣ် သုမၤတၢ်လၢမတၤအဂီၢ်လဲၣ်. သုမၤတၢ်သုနီၢ်ကစၢ်အဂီၢ်မဲာ်, သုမၤတၢ်လၢသုပှၤကလုာ်အဂီၢ်လဲၣ်, ပဲာ်ထံနီၤဖးအီၤ. သုမၤတၢ်လၢကျိၣ်စ့အဂီၢ်မဲာ်, သုမၤလၢသုထံသုကီၢ်အဂီၢ်လဲၣ်. သုသးလီၤကီကျိၣ်စ့အဃိမး, သုမၤလၢသုပှၤကလုာ်အဂီၢ်မဲာ်, တမ့ၢ်လၢကျိၣ်စ့အဃိမးလဲၣ်, သုဒုးတၢ်လၢသုမၤလၢသုပှၤကလုာ်အဂီၢ်လဲၣ်. က့ၤပဲာ်ထံနီၤဖးက့ၤမနီၤ, ပှၤကညီဖိကိးဂၤဒဲးမနီၤ. အဃိန့ၣ် က့ၤထိတတြၢတၢ် တလဲၣ်, ပဲာ်ထံနီၤဖးတၢ်လီၤတံၢ်လီၤဆဲးမနီၤ. ဝဲန့ၣ်မ့ၢ်ဝဲဒၣ်တၢ်လၢယတဲတနံၤမနီၤ. အဃိန့ၣ် မ့ၢ်ကမၣ်ဒီး ပျဲတၢ်ကမၣ်ကိးဂၤဒဲးမနီၤ. အဃိန့ၣ် ဘၣ်ဆၣ်တၢ်လၢယတဲသ့ၣ်တဖၣ်ဒ်သိး က့ၤပဲာ်ထံနီၤဖးအီၤ က့ၤဆိကမိၣ်ထံထံဆးဆးတၢ်လၢပမၤသ့ၣ်တဖၣ်န့ၣ် မၤတၢ်လၢမတၤအဂီၢ်လဲၣ်နီၤ. Bye bye.